မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် ယွၤအိၣ်ထီၣ်ထီလၢဟီၣ်ခိၣ်ချၢ. ထါစံးထီၣ်ပတြၢၤအယုၢ် 46 အဆၢဖိ 10, အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်အိၣ်သးတဖၣ် တနံၤတမျိုး တနၤတမျိုးလီၤ. မဟါကတနံၤ မ့ၢ်တဘၣ်တၢ်နီတမံၤဘၣ်ဆၣ် တနံၤအံၤ တၢ်ဒုးတၢ်ယၤအိၣ်ထီၣ်ဝဲဒၣ်န့ၣ်လီၤ. မဟါကတနံၤ ပမ့ၢ်အိၣ်ဘၣ်မုာ်မုာ်ခုၣ်ခုၣ်ဘၣ်ဆၣ် တနံၤညါအံၤ ပဘၣ်ပျံၤတၢ်, ပဘၣ်ဘၣ်ယိၣ်ဘၣ်ဘှီတၢ်လၢ တၢ်ဒုးတၢ်ယၤအဃိလီၤ. ဆၢကတီၢ်ခဲအံၤစ့ၢ်ကီးန့ၣ် ပှၤကလုာ်တဖၣ်သီၣ်ထီၣ်ရုၢ်ရုၢ်, ဒီးဘီမုၢ်တဖၣ်ဟူးဝးဝဲလီၤ. ဘၣ်ဆၣ်ဒီး ယွၤသ့တၢ်လၢကစၢ်အိၣ်ဒီးပှၤ, ဒီးမ့ၢ်ပတၢ်ပူၤဖျဲးအလီၢ်လီၤ. ကစၢ်ယွၤစံးဝဲဒၣ်, အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. လံာ်စီဆှံတဆၢအံၤ မ့ၢ်ထါတယုၢ်လၢမၤမုာ်ပသးဒိၣ်မး, ဒီးဖဲပဖးအီၤတဘျီလၢ်လၢ်န့ၣ် ဟ့ၣ်ပှၤသးအတၢ်ဃူတၢ်ဖိးန့ၣ်လီၤ. ပကဘၣ်အိၣ်ဃိကလာ်, အိၣ်မုာ်မုာ်ခုၣ်ခုၣ်, အိၣ်ဘှ့ၣ်ဘှ့ၣ်ဘှီၣ်ဘှီၣ်, ဒီးသ့ၣ်ညါယွၤမ့ၢ်ကစၢ်လၢတ့လီၤပှၤန့ၣ်လီၤ. ယွၤပကစၢ်န့ၣ် အဲၣ်ပှၤ, ဃုက့ၤပှၤ, ပျၢ်ပတၢ်ကမၣ်, မၤဘျါက့ၤပတၢ်ဆူးတၢ်ဆါ, အုၣ်က့ၤခီၣ်က့ၤပှၤ, ဒုးကုၢ်ထီၣ်ပှၤလၢတၢ်ဘျုးတၢ်ဖှိၣ်အခိၣ်သလုး, ဒီးဒုးအိၣ်ဂၢၢ်ဆိးကျၢၤပှၤလၢအစုထွဲအထူအယိာ်န့ၣ်လီၤ. မုၢ်မဆါတနံၤအံၤ ဟီၣ်ခိၣ်ကလာ်ထီၣ်ဝဲ, ပှၤကလုာ်တဖၣ်သီၣ်ထီၣ်ရုၢ်ရုၢ်, ဒီးဘီမုၢ်တဖၣ်ဟူးဝးဝဲထဲလဲၣ်ထဲလဲၣ်ဘၣ်ဆၣ်, ပဝဲဒၣ်အပှၤဂီၢ်မုၢ်တဖၣ် ပကဘၣ်အိၣ်ဘှီၣ်ကလာ်, ဒီးသ့ၣ်ညါလၢ ယွၤမ့ၢ်ကစၢ်လၢ အအိၣ်ထီၣ်ထီဝဲလၢပှၤကလုာ်တဖၣ်, ဒီးဘီမုၢ်တဖၣ်ခဲလၢာ်အဖီခိၣ်န့ၣ်လီၤ. တၢ်လၢမၤအသးတဖၣ် ကိၢ်ဂီၤကီခဲ ဒီးလီၤပျံၤလီၤဖုးဘၣ်ဆၣ်, တၢ်လဲၤကျဲလၢဟီၣ်ခိၣ်အံၤန့ၣ် ပှၤဟီၣ်ခိၣ်ဖိတဖၣ် ပာ်ဂံၢ်ပာ်ဘါလီၤအသး, ဒီးပာ်ဂံၢ်ပာ်ဘါပှၤကလုာ်ဂၤန့ၣ် အါန့ၢ်ဒံး ပာ်ဂံၢ်ပာ်ဘါကစၢ်ယွၤန့ၣ် ပထံၣ်ဘၣ်ပှဲၤမဲာ်ပှဲၤနါလီၤ. လၢတၢ်န့ၣ်အဃိ ယွၤအပှၤဂီၢ်မုၢ်တဖၣ်, ဖဲနအိၣ်ဃိကလာ်န့ၣ် ယွၤကဒုးတၢ်လၢနဂီၢ်လီၤ. အဝဲကစိာ်ခီနၤလီၤ. နာ်န့ၢ်အီၤတက့ၢ်. ထဲပာ်ဆူၣ်နသး, ဒီးအိၣ်ဒီးတၢ်နာ်, ဒီးတၢ်မုၢ်လၢ်လၢအဝဲဒၣ်အပူၤတက့ၢ်. ပှၤကွဲးထါသိၣ်လိပှၤလၢ ပကဘၣ်မၤလိန့ၢ်တၢ်အိၣ်ဃိကလာ်လီၤ. ခီဖျိလၢတၢ်အိၣ်ဃိကလာ် ဒီးတၢ်နာ်န့ၢ်ကစၢ်ယွၤ လၢတၢ်ဒုးပျီအပူၤအဃိန့ၣ် အဝဲကဟ့ၣ်ပှၤလၢတၢ်မၤနၢၤန့ၣ်လီၤ. ဒီပုၢ်ဝဲၢ်သ့ၣ်, အိၣ်ဘှံးအိၣ်ဘှီၣ်ဒီး ကွၢ်တၢ်လၢယွၤမၤဝဲတဖၣ်န့ၣ်တက့ၢ်. နကထံၣ်ဘၣ်တၢ်လီၤလိၢ်လီၤလးသ့ၣ်တဖၣ် လၢအမၤတ့ၢ်ဝဲလၢဟီၣ်ခိၣ်ချၢန့ၣ်လီၤ. နကထံၣ်ဘၣ်ယွၤကဆိကတီၢ်တၢ်ဒုးတၢ်ယၤသ့ၣ်တဖၣ်လၢဟီၣ်ခိၣ်ချၢ, ဒီးကဘီကၢ်ကွံာ်ပျၢ်သ့ၣ်တဖၣ်, ဒီးကမၤဟးဂီၤကွံာ်ဘီသ့ၣ်တဖၣ်, ဒီးကဒွဲၣ်အူထီၣ်ကွံာ်လ့ၣ်ကဟၣ်သ့ၣ်တဖၣ်လၢမ့ၣ်အူန့ၣ်လီၤ. တနံၤအံၤ ဒ်တၢ်ဂ့ၢ်စံးဘၣ်ပှၤအသိး, ပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ်, ခဲအံၤ ပဘၣ်လဲၤခီဖျိဟီၣ်ခိၣ်ကလာ်ထီၣ်ဝဲ, ဘီမုၢ်တဖၣ်ဟူးဝးဝဲ, ဒီးပှၤကလုာ်တဖၣ်သီၣ်ထီၣ်ရုၢ်ရုၢ်အဃိ, ပကကျဲးစၢးဟံးန့ၢ်တၢ်ဆၢကတီၢ်လီၤတံၢ်လီၤဆဲး လၢတၢ်အိၣ်ဘှံးအိၣ်ဘှီၣ်အဂီၢ်တက့ၢ်. ပကနၢ်ဟူဘၣ်ယွၤအကလုၢ်, ဒီးပကနၢ်ပၢၢ်အါထီၣ်ယွၤအတၢ်ခူသူၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, ယွၤလၢပစူၢ်က့ၤနာ်က့ၤအီၤတဂၤန့ၣ် အိၣ်ထီၣ်ထီလၢဟီၣ်ခိၣ်အံၤ, ဒီးလၢပှၤကလုာ်ခဲလၢာ်အဖီခိၣ်အဃိ, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်ထီၣ်လိာ်ပသးခီဖျိကစၢ်ယွၤအကလုၢ်ကထါန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤပှၤဒိကနၣ်တၢ်သ့ၣ်တဖၣ် ကိးဂၤဒဲးတက့ၢ်.